သုးကီၣ်ကးထၢနုာ်ဆူၣ်သုးသီ တၢ်ရဲၣ်တၢ်ကျဲၤကကတဲာ်ကွံာ်အဂီၢ် ထံဂုၤကီၢ်ဂၤကဟံးန့ၢ်က့ၤအဂီၢ် ဘီမုၢ်စၢဖှိၣ်ကရၢဘၣ်ထွဲ ကီၢ်ပယီၤထီဘိကစး မီၤသီ ဦးကျော်မိုးထွန်း ဃ့ထီၣ်ဝဲဖဲ ဘီမုၢ်စၢဖှိၣ်ကရၢ တၢ်ဘံၣ်တၢ်ဘၢကီၣ်ကး တၢ်တဲပီၣ်တဲသကိးအပူၤန့ၣ်လီၤ. သုးကီၣ်ကးမဲနုာ်ဆူၣ်ကဲသိးလၢ ကီၢ်ပယီၤပှၤသးစၢ်တဖၣ်အံၤ မ့ၢ်ဒၣ်တၢ်ကသူအီၤဒံး ပှၤကညီတၢ်ဒီသဒၢဖဲ တၢ်ဒုးမ့ၢ်ကဲထီၣ်သးဒီး တၢ်ပၢၢ်ဆၢဂံၢ်ဘါကရူၢ်တဖၣ်ကတီၢ်ဝံၤ တၢ်မဲနုာ်ဆူၣ်ဒ်အံၤန့ၣ် ကမၤကီခဲထီၣ် လီၢ်ကဝီၤတဖၣ်လၢ ဘၣ်ကွၢ်ဆၢၣ်မဲာ်ဒီး ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤတဖၣ်အဂ့ၢ် တဲဖျါထီၣ်ဝဲဆူ ဘီမုၢ်စၢဖှိၣ်ကရၢ တၢ်ဘံၣ်တၢ်ဘၢကီၣ်ကးအအိၣ်န့ၣ်လီၤ. တၢ်ဘံၣ်တၢ်ဘၢကီၣ်ကးတခီ ဖဲ 2022 နံၣ် တၢ်ဆၢတဲာ်လၢဘၣ်ထွဲဒီးကီၢ်ပယီၤဂ့ၢ်ဝီ 2669 တၢ်ပိာ်ထွဲထီၣ်အခံအသိး တၢ်ကပာ်လီၤကဒီးတၢ်ဆၢတဲာ်တခါလၢအတူၢ်လိာ်တီၤလီၤစ့ၢ်ကီး ဃ့ထီၣ်ဝဲန့ၣ်လီၤ. တကးဘၣ် သုးကီၣ်ကးလၢအမၤကလံၤကျါတၢ်ဒုးအံၤ ဒ်သိးကဘီယူၤသိသူတန့ၢ်အဂီၢ် သုးကီၣ်ကးလၢအမၤကမၣ်သုးကီၣ်မ့ၣ်တဖၣ်အဖီခိၣ် ကဟံးန့ၢ်မူဟံးန့ၢ်ဒါကအိၣ်ထီၣ်အဂီၢ် တၢ်ဟ့ၣ်ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤကျိၤတဖၣ် သုတကးတံာ်အဂီၢ် ကီၢ်ပယီၤဒံၣ်မိၣ်ကရ့ၣ်စံၣ်ဒီး တၢ်ဘျၢသဲစးကဒိၣ်စိအဂီၢ် ကဆီၣ်ထွဲမၤစၢၤဘၣ်အီၤအဂ့ၢ်စ့ၢ်ကီး ဃ့ထီၣ်ဝဲဆူ တၢ်ဘံၣ်တၢ်ဘၢကီၣ်ကးအအိၣ်န့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤကီၢ်ပယီၤပူၤ တၢ်ထီဒါဝဲ သုးမုၢ်ဒိၣ်အတၢ်မၤအၢမၤသီတဖၣ်အပူၤ ပိာ်မုၣ်ဒီးပှၤသးစၢ်တဖၣ် ပာ်ဃုာ်ပာ်ဂီၢ်လၢတၢ်မဲာ်ညါအဂ့ၢ် မီၤသီ ဦးကျော်မိုးထွန်း တီၣ်ဖျါထီၣ်ဝဲဖဲ လါမးရှး 13 သီအနံၤ တၢ်မၤဝဲဘီမုၢ်စၢဖှိၣ်ကရၢ တၢ်ဘံၣ်တၢ်ဘၢကီၣ်ကးဖဲနယူယီၣ် တၢ်မၤဂ့ၤထီၣ်တၢ်ဒီသဒၢဆိ တၢ်သဘံၣ်သဘုၣ် ဒီးပိာ်မုၣ်ဒီးပှၤသးစၢ်တဖၣ်ပာ်ဃုာ် ပှၤလၢဟူးဂဲၤတၢ်ခဲလၢာ် တၢ်ဃ့ၢ်ခွဲးယာ်အါထီၣ်ဂ့ၢ်ဝီ တၢ်တဲပီၣ်တဲသကိးအပူၤန့ၣ်လီၤ.